တၢ်ဂ့ၢ်လၢပကတဲဒီးအသီတခါခီမ့ၢ်ဝဲဒၣ်ဘၣ်ဃးလၢ Russia ဒီး Ukraine အတၢ်ဂ့ၢ်, Russia ဒီး Ukraine န့ၣ် လၢမုၢ်မဆါတနံၤညါနထံၣ်န့ၣ် ပှၤလၢအဘူးကဆူထီၣ်န့ၣ် မတဂၤလဲၣ်, လၢနအိၣ် Russia ဘူးကဆူမ့ၢ် အဝဲ Ukraine ဘူးကဆူလဲၣ်, မ့မ့ၢ်တခီတဆူနီၢ်ခီယၤ, အမၤသးယဲလဲၣ်, စးထီၣ်တဲဆိလၢနကွၢ်ဆိတၢ်ဒုးအိၣ်သးန့ၣ်, နကွၢ်ဆိလၢတၢ်အိၣ်သးဒီး လီၤလီၤဆဲးက့ၤဒီး အဆူတန့ၢ်နီတပၤဒံးဘၣ်မး, Russia ဒ်ဆူတန့ၢ်ဘၣ်ပတဲသ့, အကဲကီၢ်ဒိၣ်, အပှၤကလုာ်အါ, ဝံၤလီၤန့ၣ် အပှၤကလုာ်အါလီၤန့ၣ် အသုးမုၢ်သံၣ်ဘိအါ, Ukraine န့ၣ်န့ၣ် အစုကဝဲၤစှၤ, အပှၤကလုာ်စှၤ, ဝံၤလီၤအသုးမုၢ်သံၣ်ဘိစှၤ, ဝံၤလီၤန့ၣ် အကျိၣ်စ့စှၤ, ဝံၤလီၤပှၤမၤဟးဂီၤဝဲဒၣ် infrastructure လၢအတၢ်သူၣ်ထီၣ်လၢ ပှၤကမျၢၢ်တၢ်သူၣ်ထီၣ်မ့ၢ်ဂ့ၤ, အဝဲန့ၣ် မ့ၣ်အူဖးဆါတၢ်သူၣ်ထီၣ်မ့ၢ်ဂ့ၤလီၤန့ၣ် အဝဲဒုးယၤတၢ်ဘၣ်ထွဲပဒိၣ်အတၢ်သူၣ်ထီၣ်မ့ၢ်ဂ့ၤ အဖီခိၣ်န့ၣ်လီၤန့ၣ် အကဲဝဲလဲၤလၢဝဲန့ၣ် long term လၢနံၣ်တဖၣ်အနံၣ်လီၤန့ၣ် နဖှီၣ်လီၤလီၤန့ၣ် နကဆၢထၢၣ်ဂၢၢ်ကျၢၤန့ၣ်ကီ တကးဒံးဘၣ်န့ၣ် တၢ်ဘၣ်ထွဲဃုာ်ဒီးအဝဲထံရူၢ်ကီၢ်သဲးအတၢ်ဆီတလဲလၢကီၢ်တဘ့ၣ်တဘ့ၣ် ပှၤလၢအဆီၣ်ထွဲသ့ၣ်တဖၣ်အတၢ်ဆီတလဲသးအဖီခိၣ်န့ၣ် အဖီခိၣ်န့ၣ်ဒီး ပမ့ၢ်တဲန့ၣ်ဒီး Ukraine န့ၣ် အိၣ်ဝဲဒၣ်လၢ အဝဲန့ၣ် အဝဲအလီၢ်တပၤ Russia န့ၣ် အိၣ်လၢအဖီခိၣ်တပၤ ကဲ ကဲန့ၣ်န့ၣ် ပကစးထီၣ်ခဲအံၤန့ၣ် တၢ်သံကွၢ်န့ၣ် ပထံၣ်ဘၣ်လၢတၢ်ဒုးန့ၣ် အကဲဝဲဒၣ်လၢစးထီၣ်အခါန့ၣ်ဒုး အလဲၤက့ၤဟဲတန့ၢ်ဘၣ် က့ၤလီၤတက့ၤဆီၣ်ဖျိးတန့ၢ်ဘၣ်န့ၢ်ဘၣ်ခါန့ၣ် ပထံၣ်ဘၣ်အံၤလၢမုၢ်မဆါတနံၤညါအံၤန့ၣ် တၢ်ဟ့ၣ်ဝဲတၢ်ပျဲလၢ ပကတဲလၢလီၢ်ခံကတၢၢ်ဖဲ USA အကီၢ်ခိၣ် Joe Biden ဘူးကလီၤဘျီန့ၣ် ဟ့ၣ်ဝဲတၢ်ပျဲလၢကခးကျိဒိၣ် လၢအယံၤလၢ Russia ကီၢ်ပူၤဒီး Russia က့ၤခးအီၤခါအံၤန့ၣ် ယအဲၣ်ဒိးတဲန့ၣ် အတၢ်ဒုးခံခါန့ၣ် အကလဲၤတုၤညီလၢ nuclear တၢ်ဒုးအပတီၢ်န့ၣ်ကအိၣ်ယၤ အဝဲ Putin န့ၣ် တၢ်ကလီကီးဒၣ် unpredictable န့ၣ် တၢ်လၢခးမၤယၤခဲဒီး အကဲဝဲန့ၣ် အဝဲန့ၣ် ခိၣ်နၢ်တဂၤလီၤန့ၣ် အဝဲန့ၣ် နတဲတၢ်အိၣ်သးတဘၣ်နီတမံၤဘၣ်. တၢ်ဂ့ၢ်ပှၤတနီၤနီၤဒီး ပျံၤဝဲဒၣ်လၢ Putin န့ၣ် ကခးနုာ်မံၤဘိလီၤ. အကဲဝဲဆ့ဆီတၢ်ဒီယုၢ်လီၤ. အကဲဝဲ nuclear deterrent န့ၣ် တၢ်ကတီၤလံ တၢ်က ဝဲန့ၣ် တၢ်ကမၤထီၣ်ထီၣ်အ stage လီၤ အ sign လီၤဒီးဝဲဒၣ် nuclear အလံာ်ဃံဃာ်အသီတမံၤဒီး ယန့ၣ် ခီပညီန့ၣ် လၢညါခါန့ၣ် nuclear အဝဲအတၢ်လံာ်ဃံဃာ်န့ၣ်န့ၣ် နကသူ nuclear န့ၣ်န့ၣ် နဘၣ်သူအီၤထီဒါဝဲဒၣ် ကီၢ်တဘ့ၣ်လၢအအိၣ်ဒီး nuclear လီၤ. အခဲအံၤန့ၣ် အဝဲ Putin ဆီတလဲက့ၤဝဲဖဲဒၣ်လဲၣ် ထံကီၢ်တဘ့ၣ်လၢ အထီဒါသးလၢအဘၣ်တၢ်ဆီၣ်ထွဲအီၤလၢ nuclear အဝဲန့ၣ် အကီၢ်န့ၣ် သးခးအီၤန့ၣ် အဝဲဒၣ်န့ၣ် မၤဒ်န့ၣ် အဃိန့ၣ်ဒီး Russia န့ၣ် အဝဲဟိပတဲလၢန့ၣ် အဆီတလဲတၢ်အဖီခိၣ်န့ၣ်ဒီး ပှၤအါဂၤဘၣ်ယိၣ်ဘၣ်ဘီဝဲလီၤ. သနာ်က့ ပမ့ၢ်က့ၤကွၢ်လၢအတၢ်ထံၣ်အဖီခိၣ်န့ၣ် တရူးန့ၣ် တဲအီၤလၢ နတဘၣ်မၤ nuclear ဘၣ်, India န့ၣ် တဲအီၤနတဘၣ် nuclear ဘၣ်, အမဲရကၤလၢညါန့ၣ် တဲအီၤန့ၣ် နမ့ၢ်မၤဝဲ nuclear န့ၣ် အဝဲန့ၣ်န့ၣ် အတၢ်အဝဲဘျုးဘၣ်ဖှိၣ်န့ၣ် အိၣ် zero လီၤ. လၢနဂီၢ်န့ၣ်အီၤဒီး zero လီၤ. အဃိန့ၣ်ဒီး ဒုး အဝဲသ့ၣ်အကစၢ်အတၢ်ဆဲးကျိးလီၤအသးဒီးတၢ်အိၣ်သးဖီခိၣ်န့ၣ်ဒီး အသ့ၣ်ညါတခါလၢအမ့ၢ်သူ nuclear ဒီး ပှၤကသူ nuclear န့ၣ်ဒီး အဝဲဟီၣ်ခိၣ်အံၤကဟးဂီၤလီၤ. အဃိန့ၣ်ဒီး ပှၤဒွးလၢ ပှၤတနီၤနီၤန့ၣ် အသူဝဲတဘူၣ်ဘၣ် လၢအဂီၢ်န့ၣ် zero လီၤမးန့ၣ်. အဝဲဒၣ်အိၣ်လၢဆ့ဆီတၢ်ဖးစဲးအဖီခိၣ်နီၤ. ကဲ မ့ၢ်ဒ်န့ၣ် ပက့ၤကွၢ်လၢ လီၢ်ခံကတၢၢ်လၢ Donald Trump ဟဲက့ၤထီၣ်ကဒါဒီး အမ့ၢ်ထီၣ်န့ၣ် apply လီၤပာ်စၢၤဝဲဒၣ်တၢ်လၢ ထံကီၢ်ခံဘ့ၣ်အကပတုာ်တၢ်ဒုးဒ်လဲၣ်, ဒီးပတုာ်မ့ၢ်တန့ၢ်ဘၣ်ဒီး အကဆဲးမၤဝဲဒ်လဲၣ်န့ၣ်လၢ အဝဲပကတဲလၢပဒိၣ် USA ပဒိၣ်အသီတဒူၣ်အတၢ် apply န့ၣ် လၢနသ့ၣ်ညါထွဲတလီၤန့ၣ် apply ပာ်ယဲန့ၣ် ဆိကမိၣ်နတဲဘၣ်ဒ် အကဲဝဲဒၣ် Ukraine ဒုး Russia န့ၣ် အဒီသန့ၤသးလၢ အဝဲန့ၣ် USA န့ၣ် အါကတၢၢ်လီၤ. သနာ်က့ဒီး ဝဲ USA အကီၢ်ခိၣ်တၢ်ဆီတလဲသးအဖီခိၣ်န့ၣ်ဒီး လၢအဝဲသ့ၣ်အဂီၢ်တၢ်ဘၣ်ယိၣ်ဘၣ်ဘီအိၣ်, သနာ်က့ဒီး အဝဲသ့ၣ်ဘၣ် ခီပညီန့ၣ် တၢ်တခါလၢမၤလီၤန့ၣ်ဒီး ကဘၣ်ပာ်သးလၢမုာ်မုာ်လီၤမၤလီၤ. ဘၣ်မနုၤလဲၣ်န့ၣ် အဝဲန့ၣ် Donald Trump ထီၣ်တချုးထီၣ်အခါန့ၣ် အဝဲန့ၣ် အက့မီဒၣ်လၢတၢ်မ့ၢ်ထီၣ်န့ၣ်ဒၣ် အဝဲ Ukraine ဒီး Russia တၢ်ဒုးန့ၣ် တၢ်ကဒုးကဲထီၣ်ဝဲဒၣ်တၢ်ပတုာ်တၢ်ခးလၢ ဝဲ 24 နၣ်ရံၣ်အတီၢ်ပူၤလီၤ. န့ၣ် ဝံၤလီၤန့ၣ် ဒီးဖဲအပူၤကွံာ်န့ၣ် အတဲဒၣ် ဝဲန့ၣ် တၢ်ကဒုးကဲထီၣ် ဝဲန့ၣ် ဝဲမတၤလဲၣ် တၢ်ဝဲန့ၣ် ပံခါယၤစ့လၢပှၤကီၢ်ခံဘ့ၣ်အံၤန့ၣ်န့ၣ် အကမ့ၢ်ဝဲဒၣ်ဝဲန့ၣ်ဟိ တၢ်ရဲၣ်တၢ်ကျဲၤတခါလၢအဘၣ်အၢလီၤ. သနာ်က့န့ၣ် တၢ်ဝဲန့ၣ် တၢ်ထံၣ်လၢအခီပညီ တၢ် မၤဂ့ၤတၢ်လၢအခီပညီန့ၣ် ပှၤသံန့ၣ် ကဘၣ်လီၤစှၤ ကိးဝဲဒၣ်လၢ dirty deal မး အခီပညီန့ၣ်န့ၣ် အဒိန့ၣ်န့ၣ် Ukraine န့ၣ် ကဘၣ်ဟ့ၣ်ဝဲအကီၢ်လၢ Russia န့ၢ်ဘၣ်အဒုး အဝဲန့ၣ် ပၢဘၣ်ခဲလၢာ် အဝဲန့ၣ် ဝဲ Ukraine န့ၣ် မ့ၢ်တကနၣ်ဘၣ်န့ၣ် အကဲဝဲဒၣ် ပတဲလၢပကဘၣ် အဝဲန့ၣ် ပတုာ်အတၢ်မၤစၢၤလၢအဖီခိၣ်လီၤန့ၣ် လၢလဲၣ်န့ၣ် Russia မ့ၢ်ဆဲးဒုးအီၤန့ၣ် အဝဲကဆူခဲလၢာ်လီၤန့ၣ် အကဘၣ်ကနၣ်ကလုၢ်လီၤယန့ၣ် အဝဲတၢ်န့ၣ် အတၢ်အိၣ်သးယန့ၣ် ကိးဝဲလၢ dirty deal န့ၣ် လီၤဒီးပှၤဒ်လဲၣ်ပှၤပဲာ်ထံနီၤဖးစၢ်န့ၣ်နီၤ အဝဲအထံၣ်ဝဲဒၣ်လၢ dirty deal န့ၣ် ဂ့ၤန့ၢ်ဒံး ဝဲဟိ ဒ်လဲၣ် တၢ်ဒုးတၢ်ယၤလၢပှၤသံအါအါဂီၢ်ဂီၢ်လီၤမး. ကဲမညါန့ၣ် ခဲအံၤလၢအဝဲဃုထၢထီၣ်ဝဲဒၣ် ပကတဲလၢအခၢၣ်စးလၢကတဲတၢ်လၢကီၢ်ခံဘ့ၣ်န့ၣ် အခၢၣ်စးန့ၣ် ပကတဲလၢ အဃုထၢထီၣ်မတၤတဂၤလဲၣ်ဒီး ပှၤလၢအဃုထၢထီၣ်တဂၤန့ၣ် ပကတဲလၢအတၢ်ကွၢ်ကူၣ်သ့ဒီးအတၢ်သ့တၢ်ဘၣ်ဒီးအတၢ်မၤတ့ၢ်လၢအပူၤကွံာ်န့ၣ်အိၣ်ဆံးအါလဲၣ် နသ့ၣ်ညါထွဲန့ၣ် အကဲဝဲ Donald Trump ထီၣ်ဘျီန့ၣ်ယါ အကဲဝဲဃုထၢပှၤကညီန့ၣ် ဃုထၢလၢအကစၢ်စဲးကဲးလၢပှၤလၢထီခါအီၤလီၤ. အကဲပှၤလၢ အကဲဝဲဒၣ်လၢပှၤလၢ မၤတ့ၢ်တၢ်လၢညါနီၤ အဒိန့ၣ် ကၢ်သိးအဝဲအ defense minister မ့ၢ်ဂ့ၤ အဝဲန့ၣ် secretary of state သ့ၣ်မ့ၢ်ဂ့ၤ တၢ်သ့ၣ်တဖၣ်န့ၣ် အယွဲလၢကစၢ်ယွဲလီၤ. တမ့ၢ်ပှၤလၢအဝဲ experience အိၣ်လၢ အခီပညီန့ၣ် အထံၣ်တၢ်လၢ ပတဲလၢန့ၣ် အ moderate ဖဲဘၣ် အကဲဝဲလဲၤလၢအဝဲအတၢ်ထံၣ်လါလီၤ. တၢ်ကဲအဝဲဃုထၢဒၣ် အဝဲပှၤတဂၤလၢခဲအံၤလၢကတဲတၢ်လၢ Ukraine ဒီး အဝဲ Russia အဘၢၣ်စၢၤန့ၣ်အီၤန့ၣ် အကဲပှၤကနးတဂၤ အကဲ Lieutenant General အဝဲန့ၣ် Keith အဝဲန့ၣ် Kellogg နီၤ အကဲဝဲဒၣ်သုးခိၣ်ကျၢၢ်လီၢ်လံၤတဂၤလၢအ retire မး ဒီးပှၤတဂၤအံၤန့ၣ်န့ၣ် အဝဲပှၤအါဂၤထံၣ်ဝဲဒၣ်လၢ အဝဲန့ၣ် ကမၤထွဲဒၣ်အဝဲန့ၣ် အဝဲ Donald Trump ဒီးအ team မး အဝဲန့ၣ် အပဒိၣ်ခဲအံၤလၢကထီၣ်သီဝဲန့ၣ် အဝဲန့ၣ် အတၢ် plan လီၤန့ၣ် အဝဲပှၤထံၣ်ဝဲဒ်န့ၣ် ဘၣ်မနုၤလဲၣ်န့ၣ် အ dirty deal မး ခီပညီန့ၣ် အတၢ်တခါအံၤန့ၣ် ကဘၣ်မၤ သနာ်က့ဒီး ပက့ၤကွၢ်လၢအဝဲ အတၢ် ပာ်လီၤအကျဲလၢအကတဲတၢ်န့ၣ်န့ၣ် အကဲဝဲဒၣ် အဘူးတလဲၤဒ်သိး Donald Trump plan ဘၣ်ဟီ ဘၣ်မနုၤလဲၣ် အဝဲဒၣ်န့ၣ် အတၢ်သ့တၢ်ဘၣ်လၢဘၣ်ဃးလၢတၢ်ကတိၤတၢ်လၢတၢ်ဘၢၣ်စၢၤဒ်အံၤန့ၣ်န့ၣ် အတၢ်သ့တၢ်ဘၣ်အိၣ်တပူၤန့ၣ်န့ၣ် က Donald Trump တဲ dirty deal န့ၣ် ခီပညီ Ukraine န့ၣ် ကဘၣ်ဟ့ၣ် အဝဲန့ၣ် မတၤလဲၣ် က့ၤအကီၢ်လၢ Russia ပၢန့ၢ် အဝဲထီၣ်န့ၢ်ဝဲခဲလၢာ်လီၤန့ၣ် ကဘၣ်မ့ၢ်တမၤ မ့ၢ်တမၤ မ့ၢ်တကဲဘၣ်န့ၣ်န့ၣ် မ့ၢ်တပတုာ်တၢ်ဒုးန့ၣ် ပတမၤစၢၤ နာ်က့န့ၣ် ပက့ၤကွၢ်လၢသုးခိၣ်ကျၢၢ်တဂၤအံၤ အတၢ် အဝဲန့ၣ် အတၢ်တဲအဖီခိၣ်ဒီးအတၢ်ရဲၣ်ကျဲၤအဖီခိၣ်န့ၣ်အီၤန့ၣ် တမ့ၢ်ထဲတခီပၤလၢအဝဲ Ukraine ကဘၣ်ဒိဘၣ် Russia န့ၣ် ကဘၣ်ပတုာ်တၢ်ဒုး Ukraine ကဘၣ်ပတုာ်တၢ်ဒုး Ukraine န့ၣ် ကဘၣ်ပတၢ်ဒုးန့ၣ် ဘၣ်သ့ၣ်သ့ၣ်ဒုး ကဘၣ်ဟ့ၣ်ဆူဝဲအဟီၣ်ခိၣ်ခဲလၢာ် တက့လၢပှၤဒုးန့ၣ်န့ၣ် 19% မနၤ 120% သ့ၣ်ညါဘၣ် ဝံၤလီၤန့ၣ်န့ၣ် တကးဒံးဘၣ်န့ၣ်န့ၣ် အဝဲသ့ၣ်တဘၣ်ပာ်လီၤအသးလၢ အဝဲန့ၣ်က join အဝဲ NATO လၢၤဘၣ် ကအိၣ်လၢ neutral တၢ်က့ Ukraine အ victory plan န့ၣ်န့ၣ် မ့ၢ်ဘၣ်ဟ့ၣ်ဟီၣ်ခိၣ်လၢဝဲန့ၣ် Russia န့ၢ်ဝဲန့ၣ်အီၤန့ၣ်န့ၣ် အဝဲသ့ၣ်က join NATO ဘၣ်လဲၣ်ပှၤတဒူၣ်အံၤန့ၣ်န့ၣ် နမ့ၢ်တကဲထီၣ် NATO အ member န့ၣ် အဝဲနတူၢ်ဆူအီၤဝံၤလံ နဟ့ၣ်လီၤနဟီၣ်ခိၣ်လံ ဆူမဲာ်ညါ 6 လါ တနံၣ်အကဟဲမၤအါထီၣ်ဒီးလီၤ. အဃိန့ၣ်န့ၣ် အမ့ၢ်ကဲထီၣ် NATO member လီၤန့ၣ် ပှၤမ့ၢ်ဟဲမၤန့ၣ် အဝဲန့ၣ်ပှၤဒီသဒၢန့ၢ်လံ. တၢ်န့ၣ်န့ၣ် လၢဝဲန့ၣ် retire general ခဲအံၤ အတၢ်ထံၣ်အီၤန့ၣ်န့ၣ် Russia န့ၣ် အဝဲသ့ၣ် အဝဲကဟ့ၣ်လီၤဝဲ အဝဲန့ၣ် ပတဲလဲၣ် အဝဲန့ၣ် တၢ်ပာ်ပနီၣ်အဆၢတခါလၢ နမ့ၢ်ဆဲးမၤဒုးဒံးအဝဲန့ၣ် Ukraine န့ၣ်န့ၣ် ပကဆီၣ်ထွဲ Ukraine အလၢပှဲၤလီၤ. ဒီးအဝဲတၢ်စုကဝဲၤလၢပှဲၤလီၤန့ၣ် အဝဲအိၣ်ဝဲဒၣ်လၢအတၢ်ကျဲၤအဖီခိၣ် တၢ်ကျဲၤဝဲလၢအဝဲတၢ်ဆီၣ်ထွဲ Ukraine န့ၣ် လၢ Donald Trump တၢ်ကျဲၤပူၤန့ၣ်တပာ်ဘၣ်. အဃိန့ၣ်ဒီး အဝဲအတၢ်ကျဲၤခဲအံၤဒီး အတၢ် plan ခဲအံၤန့ၣ် အဝဲလီၤဆီလိာ်အသးဒီး Donald Trump တစဲးအဖီခိၣ်န့ၣ် မ့ၢ်အတၢ်ရဲၣ်တၢ်ကျဲၤကကဲထီၣ်ထဲလဲၣ် Donald Trump အီၤန့ၣ် ကဝဲန့ၣ် ကပာ်ကျၢၤအီၤ မ့တမ့ၢ်န့ၣ် ကတူၢ်လိာ်အတၢ်ရဲၣ်တၢ်ကျဲၤထဲလဲၣ်န့ၣ်ဒီး အိၣ်ဝဲဒၣ်လၢပှၤအါဂၤအတၢ်ဆိကမိၣ်ပူၤန့ၣ် ကဲမ့ၢ်ကန့ၣ်လၢ Ukraine လဲၤဒုးန့ၢ် Russia အကီၢ်တက့ၢ်ဖိန့ၣ် လၢ gas တဖၣ်န့ၣ် အကမၤယဲလီၤ အတၢ်ခါန့ၣ် တတဲလၢအဂ့ၢ်ကျိၤနီတမံၤ တတဲအဂ့ၢ် Ukraine အတၢ်ပညိၣ်န့ၣ်န့ၣ် ကလဲက့ၤဝဲဒၣ်အဟီၣ်ခိၣ်က့ၤ ပမ့ၢ်တဲတၢ်ကတိၤမ့ၢ်ဆ့မုၢ် န Russia န့ၣ် တချုးလၢ Donald Trump ထီၣ်ဒီး အဝဲန့ၣ်မၤဒံးတၢ်ဝဲန့ၣ် ငြိမ်းချမ်းရေးဒံးဘၣ်န့ၣ် အဝဲကခးန့ၢ်ကဒါက့ၤဝဲဒၣ်န့ၣ်မး ခးန့ၢ်န့ၣ် ခဲပထံၣ်ဘၣ်စ့ၢ်ကီးလၢ အဝဲဃုအါထီၣ်အသူငယ်ချင်းလၢအမ့ၢ်ဝဲဒၣ် မြောက်ကိုရီးယား ပကိးလၢပှၤ North Korea န့ၣ် အဝဲ တၢ်တခါန့ၣ်မး ဘၣ်လၢ North Korea ဘၣ်မနုၤအဃိဘၣ်ဟဲဒုး စၢၤဝဲဒၣ်လၢ Russia တၢ်လဲၣ် တၢ်တဘၣ်ဃူဘၣ်ဃးဘၣ် အဲၣ်ဒိးတဲန့ၣ် အဝဲသ့ၣ်န့ၣ် ကဲဝဲဒၣ် ပကတဲလၢ တၢ်တဘၣ်ဃူဘၣ်ဃးဘၣ်န့ၣ် အဝဲသ့ၣ်အကဲအဒီသကိးလၢအကဲဝဲဒၣ်လၢ တၢ်ကျဲဃၣ်ဃၢၤတဘိ တမ့ၢ် democracy ဘၣ် လၢ communist ယၤန့ၣ်ဃီ အကျဲယၤလီၤ အဝဲသ့ၣ်မၤသကိးတၢ်န့ၣ် မ့ၢ်တၢ်လိၣ်ဘၣ်လၢ အဝဲသ့ၣ်လိၣ်ဘၣ်တၢ်ကွၢ်ကူၣ်သ့အဂၤ လိၣ်ဘၣ်သိအဃိ ဟဲဒုးစၢၤဝဲဧါ. အဝဲ တၢ်တဘျုးမံၤညါ, တၢ်တထံၣ်န့ၣ် Russia န့ၣ် အဝဲ မၤသကိးဒီးအဝဲကီၢ်သ့ၣ်တဖၣ်န့ၣ် ကၢ်သိးအဝဲန့ၣ် North Korea ဒီး Iran ဒီးတရူးသ့ၣ်မနုၤန့ၣ် အကဲဝဲဒ် ဝဲယဒုၣ်ဒါအဒုၣ်အဒါန့ၣ် ယသကိးလီၤ. အခီပညီန့ၣ် ယၤန့ၣ် ဒီးဝဲန့ၣ် West န့ၣ် ယတကဲ အမဲရကၤန့ၣ် တကဲဒီးယၤဘၣ်. အဃိန့ၣ် Korea န့ၣ် တကဲအဃိန့ၣ် ဒီးပှၤဒူၣ်န့ၣ်ယဲၢ်ဘၣ်အဃိန့ၣ် North Korea န့ၣ် တကဲပှၤဒူၣ်န့ၣ် အကဲယသကိးလီၤ. အန့ၣ်တၢ်တထံၣ်, ခံထံၣ်တထံၣ်န့ၣ် North Korea န့ၣ် ပှၤပ့းစိအနံၣ်တဖၣ်အနံၣ်ယံာ်လီၤန့ၣ် အကဲဝဲဒၣ် အဘၣ်ဃးလၢသိချါလၢအလိၣ်ဘၣ်ဝဲတၢ်ဝဲန့ၣ် technology လၢအလိၣ်ဘၣ်ဝဲတၢ်သ့ၣ်တဖၣ်န့ၣ်န့ၣ် လၢ Russia တၢ်သ့တၢ်ဘၣ်ဒူၣ်န့ၣ် အဝဲလီၢ်ကီဝဲက့ၤ. အဃိန့ၣ် အဝဲယ့န့ၢ်လီၤဝဲဒၣ်ဒီးပှၤသုးဖိ, ဒီးပမ့ၢ်က့ၤကွၢ်လၢတၢ်စံၣ်စိၤတဲစိၤ လၢ North လၢ Korea တၢ်ဒုးလၢညါန့ၣ် ဝဲ Russia မၤစၢၤအီၤအိၣ် ဘၣ်လၢအဝဲသ့ၣ်ကီၢ်ဆၢန့ၣ် ဘျးလီၤအသးမး, အကဲဝဲ energy အဃိန့ၣ် ကန့ၣ်အိၣ်, ဒီးတကးဒံးဘၣ်န့ၣ်န့ၣ် အဝဲပတဲလဲၣ်န့ၣ် အဆှၢဝဲအသုးဖီခိၣ်န့ၣ် လၢအသုးအီၤန့ၣ် န့ၢ် experience က့ၤ, ဝံၤလီၤန့ၣ် ကန့ၢ်ဝဲ technology က့ၤ, ကန့ၢ်ဝဲဒၣ်စံးဘှီယဲကျဲအိးထီၣ်သးဖီခိၣ်န့ၣ်ဒီး အကဲဝဲဒၣ် မၤဝဲ, ဒီးတၢ်တခါဒ်ပှၤတထံၣ်ဃုာ်အါအါဘၣ် သနာ်က့ဒီးမၤဝဲ, တၢ်ယဒုၣ်ယဒါအဒုၣ်အဒါန့ၣ် ယသကိးလီၤမး. ကဲ ပက့ၤကွၢ်က့ၤလၢ ပကတဲမး North Korea ဟဲနုာ်ဒီးသံလံ, စးထီၣ်တမ့ၢ်ဟဲနုာ်န့ၣ်ဘၣ်သံလီၤ, ကသံလၢပကယၤလၢပကထိသ့ၣ်ညါဘၣ်. ပက့ၤကွၢ်က့ၤလၢအဝဲသ့ၣ်အတၢ်ဒုးစးထီၣ်န့ၣ် တုၤလၢအဆၢခါဆၢကတီၢ်ခဲအံၤန့ၣ် ပသ့ၣ်ညါဘၣ်လၢ လၢညါလံၤလံၤန့ၣ် ဘၣ်ဃး Russia ဒီး အဝဲ Ukraine န့ၣ် အဝဲသ့ၣ်န့ၣ် ပှၤပိာ်ခွါန့ၣ် အနီၣ်ဂံၢ်စး, ဒီးခဲခါအံၤလၢ တၢ်ဒုးကဲထီၣ်ထီၣ်ဘးလၢခံနံၣ်သၢနံၣ်အတီၢ်ပူၤန့ၣ် နက့ၤဆိကမိၣ်လၢ ပှၤပိာ်ခွါန့ၣ် ကသံဆံးအါလဲၣ် ဒီးတနံၤတနံၤ ပှၤသံတ့ၢ်ဆံးအါလဲၣ် တၢ် ကဲသိးပ နနၢ်ဟူဘၣ်တၢ်ကစီၣ်ပူၤ တၢ်ကွဲးသးသ့ၣ်တဖၣ်ဒီး နသ့ၣ်ညါထွဲန့ၣ် အခါအံၤ တၢ်ဒုးလၢခံနံၣ်သၢနံၣ်တီၢ်ပူၤန့ၣ် ပှၤခံကီၢ်န့ၣ် ကသံထီၣ်ဘးလၢဆံးအါလဲၣ်. ပသ့ၣ်ညါအနီၣ်တံၢ် အဝဲနီၣ်ဂံၢ်နီၣ်ဒွးလီၤတံၢ် ဒုးတသ့ၣ်ညါဘၣ် နာ်က့ဒုး ပမ့ၢ်က့ၤကွၢ်ဒၣ်ဖဲအပူၤကွံာ်လါတလါန့ၣ်နီၤ, တနံၤတနံၤန့ၣ် Russia ပှၤန့ၣ် သံလၢ 1000 ဘျဲၣ်, အဝဲန့ၣ်တၢ်ပာ်ဖျါပူၤန့ၣ် 1090, 1100, 1200, 1300 ကိးမုၢ်နံၤ 1000 အသံဒၣ်ဘၣ်ဒိမး, အကဲဝဲ 1000 ဘျဲၣ် 1000 ဘျဲၣ် ကိးမုၢ်နံၤဒီး နဒွးတၢ်သၢ ခံနံၣ်ဘျဲၣ် ဘူးထီၣ်လၢသၢနံၣ်န့ၣ်ဒီး ဝဲန့ၣ် တၢ်ထိၣ်တၢ်ဒွးဒီး လၢအကလီၢ်ဘျဲၣ်မး လၢန့ၣ် နာ်က့ဒီး ပတသ့ၣ်ညါလီၤတံၢ်အဘၣ်လၢန့ၣ် အဝဲသ့ၣ် Russia မ့ၢ်ဂ့ၤ Ukraine မ့ၢ်ဂ့ၤ ဘၣ်ဃးလၢ အ statistic လၢအဝဲ တၢ်မၤ တၢ်ဝဲအတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးန့ၣ် အဝဲသ့ၣ်တပာ်ဖျါဝဲဒၣ် ဝဲလၢလၢပှဲၤပှဲၤ ဒ်သိးထံကီၢ်တနီၤနီၤမၤဝဲဘၣ်မး, အဃိန့ၣ် သနာ်က့ဒီး ပမ့ၢ်က့ၤကွၢ်ဒၣ်လၢဝဲန့ၣ် ပတဲလၢတၢ် အတၢ်သွၣ်ခိၣ်လၢပှၤဃုသ့ၣ်ညါဒ်နၤသ့ၣ်ဒီး ပှၤအဆွေမျိုးတၢ်ဆဲးကျၢလိာ်သး တၢ်အဝဲဃုသ့ၣ်ညါဖီခိၣ်န့ၣ်ဒီး ပှၤသံဒီး ပမ့ၢ်တဲအတၢ်လီၤစှၤလၢအကလီၢ်မး အကလီၢ်ဘျဲၣ်လီၤမး. လၢကီၢ်ပယီၤပူၤဃီမး စးထီၣ်လၢသုးသ့အနၢ်ဝံၤလီၢ်ခံ နဆိကမိၣ်လၢ ပှၤပၢၢ်ဆၢတၢ်ဖိဒီးပယီၤသုးတဖၣ်န့ၣ် ကသံထီၣ်ဘးလၢပှဲၤကထိပှဲၤကလးလံယဲ. အယတသ့ၣ်ညါဘၣ် တၢ်ခါန့ၣ် သံဒ်သိး သံဒ်သိးလီၤ အသံ နပယီၤဒုးသံအါ လၢပယီၤသုးမးသံအါ တၢ်ကဲဝဲဒၣ် အဝဲလၢပှၤ ပတဲပၢၢ်ဆၢတၢ်ဖိဒုးသံစှၤမး, သနာ်က့ဒ်ဒ်လဲၣ်လဲၣ်န့ၣ် ပှၤပိာ်ခွါနီၣ်ဂံၢ်နီၣ်ဒွး ဒီးသုးဖိသံၣ်ဖိနီၣ်ဂံၢ်နီၣ်ဒွးဒ်လီၤစှၤ, ဒီးဒ်သိးအဝဲ Russia ဒီး Ukraine နီၣ်ဂံၢ်နီၣ်ဒွးလီၤစှၤလီၤ. နဃုအါထီၣ်သုးန့ၣ် နမ့ၢ်တမၤန့ၢ်ဆူၣ်အီၤဒီး နသုးန့ၣ်လီၤစှၤလီၤစှၤဒီး အိၣ်လၢနကဘၣ်ဆူလီၤဝဲ အိၣ်တၢ်တကွဲးန့ၣ်. ဒ်သိး Russia န့ၣ်ခါန့ၣ် အဝဲသ့ၣ်န့ၣ် အအိးထီၣ်ဝဲဒၣ်သုးလၢအက ပတဲလဲၣ် ဟးဖီၣ်ဆူၣ်မ့ၢ်ဂ့ၤ ဟးဃ့အါထီၣ်သုး, ဒီးမၤအါထီၣ်အနံၣ်လါ နံၣ်ပှဲၤန့ၣ်ပှဲၤန့ၣ် ဘၣ်ကဲသုးအသိးန့ၣ် လၢကီၢ်ပယီၤစ့ၢ်ကီးမၤအဃိန့ၣ် ထံကီၢ်ခံဘ့ၣ်န့ၣ် လၢဘၣ်ဃးတၢ်ဖီၣ်ဆူၣ်သုးန့ၣ် အဝဲသ့ၣ်န့ၣ် အသူဝဲဒၣ် ပကတဲလၢ အ technique ဒ်လဲၣ်ခီလဲၣ်ဝံၤလီၤဒီး ဆူညါလၢအသူဝဲတၢ်န့ၣ်ဟီန့ၣ် အတၢ်ကကဲဘျုးလၢ Russia န့ၣ် အတၢ်ကဲဘျုးလၢအဟဲဒုး Ukraine န့ၣ် အတၢ်ကဲဘျုးဝံၤလီၤဒီး လၢကီၢ်ပယီၤမး အဝဲအသူဟးဖီၣ်မၤအါထီၣ်သုး ပှၤသးစၢ်ဖိသ့ၣ်တဖၣ်လီၤ အဟဲဒုးတၢ်န့ၣ် အတၢ်အီၣ်မ့ၤမ့ၢ်အိၣ်ထဲလဲၣ် နထိၣ်သတြီၤဘၣ်ကီၢ်ခံဘ့ၣ်န့ၣ်လၢ အတၢ်မၤအါထီၣ်သုးခဲဂၤဆၢကတီၢ် အကဲဝဲတၢ်မၤအါသုးလၢ Russia န့ၣ် အိၣ်တ ခါခံခါညါ အကဲဝဲဒၣ်အဒိန့ၣ် ဒ်သိး အဃ့ဝဲတၢ်မၤစၢၤဒီးဆီတလဲဝဲဒၣ်ဒီး အဝဲန့ၣ် အခီပညီန့ၣ် အ trade ဝဲဒၣ်ဒီး အတၢ်အိၣ်သးလၢအဝဲန့ၣ် အကီၢ်ပူၤန့ၣ် လီၤန့ၣ် ဒ်သိးခိရံယါသုးတခါ လီၤန့ၣ်န့ၣ် အဝဲသ့ၣ်န့ၣ် အကီၢ်ပူၤန့ၣ် အိၣ်ဝဲဒၣ်ဒီးက့စၢ်တၢ် လၢညါပတဲသကိးလၢညါန့ၣ် Prigozhin သ့ၣ် အကဲဝဲ ဘၣ်ဃးလၢ PMC အကဲဝဲဒၣ် ဘၣ်ဃးလၢ ပှၤအီၣ်ပှၤက့စၢ်တၢ်လၢပှၤဟဲတူၢ်ငါအီၣ်ဒုးအီၣ်တၢ်န့ၣ်အိၣ်တနီၤ ခီပညီကလၢ Africa ကၠီၤသူအီၣ်ကၠီၤဝါ ကလၢ အဟဲပၢၢ်တုၤလၢ Nepal သ့ၣ်မတၤသ့ၣ် လၢ Mongolia သ့ၣ်မတၤသ့ၣ် ဟဲပှၤဟဲဝးဝးလီၤ ဟ့ၣ်လီၤဟ့ၣ်ဝဲက့လါလဲဂ့ၤဂ့ၤလီၤန့ၣ် အမၢဒုးစၢၤတၢ် တခါ ဝံၤလီၤန့ၣ် အဝဲသ့ၣ်ဒုးအါထီၣ်သုးကိးဒၣ် conscript န့ၣ် conscript န့ၣ် ဒုးအါထီၣ်သုးဝဲဒၣ်န့ၣ်န့ၣ် နဟဲကဲ နဘၣ်ကဲသုး နကဲသုးတန့ၢ်ဧါ တန့ၢ်ဧါ နဘၣ်ဟဲကဲသုး အဝဲန့ၣ် ပှဲၤနံၣ်ပှဲၤလါနသးမ့ၢ်အိၣ် အဝဲမတၤလဲၣ် 18 နံၣ်အဒိန့ၣ် လၢန့ၣ်တုၤလၢ 20 အဝဲန့ၣ် 9 နံၣ်အ 30 ဧါ တုၤလၢ 50 ဧါ အဒိန့ၣ် နဘၣ်ဟဲကဲသုး နတဟဲကဲသုးဧါ တန့ၢ်တထံၣ် ဝံၤလီၤန့ၣ်န့ၣ် တကးဒံးဘၣ်န့ၣ် ပှၤတဟဲဘၣ်အန့ၣ် ပှၤမ့ၢ်တဟဲန့ၣ် ဖီၣ်ဝဲ လၢခံန့ၣ် ဖီၣ်အီၤဒီးမ့ၢ်တဟဲဘၣ်န့ၣ်န့ၣ် အခဲန့ၣ်မၤတခါန့ၣ် နဟဲကဲသုး လီၤန့ၣ် နကမၣ်မ့ၢ်အိၣ် ပှဲၤကလးပှဲၤကလးလဲၣ် အဝဲန့ၣ်န့ၣ် ပကဆၢလီၤတိၢ်န့ၢ်နၤ ဟဲကဲသုး လီၤန့ၣ် မၤတၢ်လၢနပှၤကလုာ်အဂီၢ်န့ၣ် အမၤဝဲန့ၣ် အဝဲန့ၣ် လၢဝဲ Russia တၢ်အိၣ်သးန့ၣ် ခီပညီန့ၣ် ဃုသုးန့ၣ် န့ၢ်ဂ့ၤတန့ၢ်ဂ့ၤန့ၣ် ကဘၣ်လဲၤဝဲဒၣ်လၢ အကဲဝဲဒၣ်လၢ အကဘၣ်န့ၢ်လီၤ န့ၢ်လၢကျဲသူအကျဲဝါတသ့ၣ်ညါဘၣ် ကီၢ်ပယီၤဒ်ကန့ၣ်လီၤ အဝဲန့ၣ်ဒ် တမၤဒ် Russia ဘၣ် အဝဲန့ၣ်ထၢဝဲ ထၢတန့ၢ်န့ၣ် လူၤဖီၣ်ဝဲဒၣ် လူၤဖီၣ်ဝဲန့ၣ် တမ့ၢ်လၢဖီၣ်ဝဲဒၣ်လၢ အကဲဝဲဒၣ်နဘၣ်နနံၣ်ပှဲၤန့ၣ် မ့ၢ်ဘၣ် ကယဲၢ်တိၢ်န့ၣ်ဖီၣ်ခဲလၢာ်လီၤ. ဖီၣ်လီၤန့ၣ် မ့ၢ်ဟဲကဲသုးလီၤန့ၣ် ဆှၢလၢတၢ်မဲာ်ညါ လီၤန့ၣ် နတဲန့ၣ် ထီၣ်တၢ်မၤလိဆှၢလၢတၢ်မဲာ်ညါ အကဲဝဲလီၤဒီး နတဲလၢအသံအိၣ်ဆါလၢ နထီၣ်တၢ်မၤလိ လၢနတကျွမ်းကျင်ဘၣ် နစံးဒၣ်တအိၣ်ဘၣ် နလဲၤတၢ်ဒုးဒီး အကဲဝဲ နလါလဲအီၤတဂ့ၤဘၣ်ဒီး အဝဲန့ၣ် ပတဲလၢ နဝဲတၢ်ဘၣ်ဒိဘၣ်ထံးအါ တၢ်သံတၢ်ပှၢ်အါ Russia န့ၣ် စံးဒၣ်တအိၣ်ဘၣ် တၢ်ဂ့ၢ်အီၣ်ဘၣ်လါလဲ က့ဂ့ၤဂ့ၤန့ၣ်န့ၣ် ဒ်လဲၣ်လဲၣ်န့ၣ် အဝဲန့ၣ် တရှဲၣ်န့ၣ်မၤဝဲဒ်မးန့ၣ် အတၢ်လီၤဆီန့ၣ် အိၣ်တၢ်တခါန့ၣ်လီၤ. နာ်က့ဒ်လဲၣ်လဲၣ် တၢ်ထၢသုးန့ၣ်ဒီး နမ့ၢ်တထၢအီၤလၢ အဝဲကီၢ်လၢနကီၢ်ဝဲန့ၣ် တၢ်သံတၢ်ပှၢ်အိၣ်ထီၣ်အါလၢနသုးမုၢ်သံၣ်ဘိကျါ နမ့ၢ်တထၢအီၤလၢ ထၢန့ၢ်ဆူၣ်ဧါဒီး ဒ်လဲၣ်လဲၣ်ဂ့ၤနသုးလီၤစှၤလီၤဝဲန့ၣ် ခီပညီန့ၣ် တဲခဲန့ၣ် ခီပညီန့ၣ် အဝဲသ့ၣ်အထၢသုးဘျီ အီၣ်မံၤမူဆါလဲၣ်မး ခီပညီန့ၣ် သုးသီထၢဝံၤလီၤန့ၣ် လဲၤထီၣ်ဒုးတၢ်န့ၣ် ဝဲသုးသီ သုးနီၣ်ဂံၢ်အါဝဲန့ၣ် နၢၤတၢ်အါထီၣ်က့ၤဧါနီၤ. ဒ်လဲၣ်ဂ့ၤလဲၣ်ဂ့ၤန့ၣ် နသုးနီၣ်ဂံၢ်မ့ၢ်အါန့ၣ် နတၢ်ဝဲနၢၤကျဲအိၣ်ထီၣ်ယ့ၢ်မး. ကဲမ့ၢ်န့ၣ် လၢလီၢ်ခံကတၢၢ်န့ၣ် ကီၢ်ပယီၤပူၤန့ၣ် သုးမီၤစိရိၤထီၣ်ဒီးဆီတလဲတၢ်သိၣ်တၢ်သီဒီးဖီၣ်သုး ဒီးဒုးကဲသုးသီဒီး စးထီၣ်ဟ့ၣ်ဝဲတၢ်သိၣ်လိဒီးဟဲထီၣ်ဒုးတၢ်လၢ ပကတဲကလုာ်ဒူၣ်ဖိသ့ၣ်တဖၣ်ဟီၣ်ကဝီၤ မ့မ့ၢ်လၢပပှၤကညီဟီမး မ့ၢ်ဖီၣ်သုးဒီးပှၤတဲအါတၢ်ခွဲသုးအီၤဒီးတန့ၢ်ဘၣ်ဝံၤလီၤဒီး လၢကန့ၣ် အိၣ်တၢ်ကရၢကရိအါဖုဒီး ပှၤလၢဟ့ၣ်တက့န့ၢ်တဖၣ် ပှၤဟဲကဲအါဘျီန့ၣ်လၢ အဝဲကီၢ်သူလ့ၤအသုးခီမး အကဲက့ၤသးလၢ အဆူမဲာ်ညါန့ၣ် အတၢ်ကမၤက့ၤသးယါလီၤ. အဝဲ နမ့ၢ်တဲယၤန့ၣ် ပတဲဘၣ်တၢ်ဒီးကီၢ်သူလ့ၤခိၣ်နၢ်တနီၤန့ၣ် အကဲဝဲဘၣ်ဃးလၢတၢ်ထၢသုးထၢသံၣ်န့ၣ် လၢအဂီၢ်န့ၣ် အကဲဝဲဟ့ၣ်ဝဲသ့ၣ်တၢ်ဂ့ၢ်ကီတပူမး အကဲဝဲဘၣ်မနုၤလဲၣ်န့ၣ် ကီၢ်သူလ့ၤဟီၣ်ကဝီၤဒီး တၢ်ဒုးတၢ်ယၤန့ၣ် ကဲထီၣ်ကိးမုၢ်နံၤလီၤ. ပှၤဘၣ် တၢ်ဒုးတၢ်ယၤမ့ၢ်ကဲထီၣ်န့ၣ် ထံနဝဲးန့ၣ် အဝဲကၠီၣ်ခံကပၤလၢာ်လီၤ. တၢ်သံတၢ်ပှၢ်တၢ်လီၤဆှုလီၤပလ့ၤအိၣ်လီၤ. လီၤလၢအသီန့ၣ် တၢ်ဒိန့ၣ် ဒ်လဲၣ်လဲၣ်မ့ၢ်လီၤအိၣ်လီၤန့ၣ်န့ၣ် နကဘၣ်ထၢလီၤသုးန့ၣ် အဒိလၢညါ ပညါဘီၣ်အခါန့ၣ် ပဒီပုၢ်ဝဲၢ်မ့ၢ်အိၣ်ခံဂၤန့ၣ် ဘၣ်လဲၤကဲသုးတဂၤ ယန့ၣ်မ့ၢ်အိၣ်ဝဲန့ၣ် ပတဲလၢန့ၣ် အမုၣ်တဂၤခွါတဂၤအဒိန့ၣ် အမုၣ်န့ၣ် မၤတၢ်လၢတၢ်ဆါဟံၣ်မ့ၢ်သ့န့ၣ် ပှၤခီပညီန့ၣ် လၢကၠိဝဲန့ၣ် တၢ်တဖၣ်န့ၣ် မၤတၢ်ပၢၢ်ဆၢန့ၣ် ပှၤအကဲ အဘၣ်ထွဲဃုာ်လီၤမး အဝဲပှၤဒွးဃုာ်ဝဲယ့ၢ်မးယန့ၣ် ဒီးလၢခံလီၤန့ၣ် လၢပစိၤဒီးဘျီန့ၣ် ကဲဝဲဒၣ် ပှၤထၢသုးထၢသံၣ်တနီၤနီၤန့ၣ် ကဲပှၤတနီၤနီၤဟံၣ်ဖိဃီဖိန့ၣ် အကဲဝဲလဲၤကဲသုးတဘူၣ်ဘၣ် လဲၤကဲသုးတဘူၣ်ဘၣ်လီၤန့ၣ် အဝဲဃုလၢဟ့ၣ်လၢကျိလၢစ့အိၣ်ရၢန့ၣ် လီၤငါပှၤကညီယန့ၣ် ငါခၢၣ်စးသ့ၣ်မနုၤသ့ၣ်န့ၣ် လီၤန့ၣ် ဝဲအိၣ်ဝဲက့ၤန့ၣ် ဒီးဒ်လဲၣ်လဲၣ် ပှၤမၤဝဲန့ၣ်လီၤသုးန့ၣ် အတလီၤစှၤဘၣ် တလီၤတိၢ်က့ၤဘၣ် ဝဲဒၣ်အသံအပှၢ်စံၣ်ဖျိး ဘၣ်ဒွးခဲလၢာ်မးသုးလီၤစှၤန့ၣ် အဒုးတၢ်တဘူၣ်အစံၣ်ဖျိးအိၣ် လီၤအသံဘၣ်ဒိဘၣ်ထံးလၢဒုးတၢ်တကဲလၢၤဘၣ်အိၣ် ဒီးအသံလၢတၢ်ဒုးပျီအိၣ်အဃိန့ၣ် နကဲခိၣ်ကဲနၢ်တဂၤန့ၣ် နက တၢ်ဒုးတၢ်ယၤနဘၣ်ကွၢ်ဆၢၣ်ကိးမုၢ်နံၤဒဲးလီၤ. နပှၤကမျၢၢ်န့ၣ် အဲၣ်ဒိးလၢနဒုးဖျိးဝဲဒၣ်မီၤစိရိၤလၢအအိၣ်ဝဲဒၣ်လၢနဟီၣ်ကဝီၤလီၤ. နာ်က့န့ၣ် နမ့ၢ်ထၢထီၣ်သုးဒီး ဝဲနမ့ၢ်လဲၤ ဝဲလီၤန့ၣ်န့ၣ် ပှၤဝဲဟးထီၣ်လၢ social media လၢအခိၣ်နၢ်ရၢန့ၣ် ဟးထၢသုးယန့ၣ် မနုၤမနုၤ အတဘၣ်ဘျီးဘၣ်ဒါဝဲမနုၤမနုၤ ထၢန့ၢ်ဆူၣ်သုးယန့ၣ်ဘျီန့ၣ် ပှၤလၢအတီခိၣ်ရိၣ်မဲတၢ်န့ၣ် အကဲဘၣ်ဒိဝဲဒၣ် အစ့ဒါတကးဒံးဘၣ်န့ၣ် အသးလၢကအိၣ်မၤတၢ်န့ၣ် အဝဲလီၤစှၤဝဲလီၤ အဟ့ၣ်အီၤတၢ်ဂ့ၢ်ကီ ဟ့ၣ်အီၤ pressure မး ဒ်လဲၣ်လဲၣ်အီၤဒီး ပမ့ၢ်နၢ် ပဘၣ်နၢ်ပၢၢ်တခါန့ၣ်န့ၣ် နမ့ၢ်ဘၣ်သးဒုးအိၣ်ထီၣ်တၢ်ဒုးတၢ်ယၤလီၤန့ၣ် တၢ်ထၢသုးထၢသံၣ်န့ၣ် တၢ်ကထၢအီၤဒ်လဲၣ်ဒ်လဲၣ်ဂ့ၤန့ၣ် ပှၤလၢအမၤတၢ်တဖၣ်န့ၣ် အဟံးမူဒါဒီး အခီပညီန့ၣ် ပတဲလဲၣ်န့ၣ် ယမၤဒီးယကဘၣ်အုၣ်ကီၤသးမး အကဲဝဲ တာဝန်ယူမှု တာဝန်ခံမှု န့ၣ် ကဘၣ်အိၣ်လၢအဝဲသ့ၣ်လီၤ. ပဝဲဒၣ်န့ၣ် ပကလဲၤ pressure န့ၣ် နထၢသုးယါန့ၣ်တဘၣ်ဘၣ် နဘၣ်ဒုးတၢ်လီၤ နထၢသုးယါန့ၣ်တဘၣ်ဘၣ် အဝဲဟ့ၣ်အီၤတၢ်ဂ့ၢ်ခံခါ အကဲဘၣ်ဂ့ၢ်ဂီၢ်လီၤလၢအခိၣ်နူာ်လီၤန့ၣ် အကဲဝဲအမၤတၢ် အကဲဝဲဒၣ်စ့ဒါတအိၣ်ဘၣ်လီၤဒီး အကဲဝဲ ပတဲန့ၣ် တၢ်ဂ့ၢ်ကီလၢအဝဲသ့ၣ် အဝဲန့ၣ် တၢ်တီခိၣ်ရိၣ်မဲအဖီခိၣ်ဒီဒူၣ်မး လၢယၤတဂၤတၢ်ထံၣ်န့ၣ် အဃိဒီးနဒ်လဲၣ်လီၢ်က့ၤ နကဲထီၣ်ဝဲဒၣ် သုးမုၢ်ဒိၣ်တဖုမ့ၢ်ဂ့ၤ ကဲထီၣ်ပဒိၣ်တဖုမ့ၢ်ဂ့ၤ ကဲထီၣ်ပှၤလၢဘၣ်သးအိၣ်ဒီးထံကီၢ်မ့ၢ်ဂ့ၤ အိၣ်ဒီးတၢ်ပၢလီၤသးမ့ၢ်ဂ့ၤလီၤဒီး တၢ်သိၣ်တၢ်သီလၢ နပာ်လီၤဃာ်အဒိ 18 နံၣ်ဘၣ်ကဲသုးမ့ၢ်ဂ့ၤ အဒိဟံၣ်တဖျၢၣ်မ့ၢ်အိၣ်ခံဘၣ်ကဲ ဘၣ်မၤထွဲယံမး အါဒၣ်တက့ၢ်တၢ်ထီဒါအီၤမ့ၢ်အိၣ်ဒီးတၢ်တဲဆါမ့ၢ်ဂ့ၤ နကအိၣ်ဒၣ်လၢ ပကတဲလၢ ပှၤလၢအဖီၣ်စုကဝဲၤလၢအဂၤတဒူၣ်အဘူးတံၢ်ဆွေမျိုးသ့ၣ်တဖၣ်န့ၣ်ဒီး မ့ၢ်လဲၤဘၣ်ဝဲသ့ၣ်အဘူးတံၢ်ဆွေမျိုးဒီး ကဟးတဲဟးဂီၤတၢ်ယၤန့ၣ် ယဆိကမိၣ်လၢကအိၣ်အါန့ၣ်မး. မ့မ့ၢ်လၢပပှၤကညီဖိလၢအဒိၣ်ထီၣ်လၢကီၢ်သူလ့ၤပူၤ အသ့ၣ်ညါဘၣ်ယကီၢ်သူလ့ၤတၢ်သိၣ်တၢ်သီသ့ၣ်တဖၣ်န့ၣ် ယဆိကမိၣ်လၢ အကတဲအါတၢ်ဒီးတအိၣ်ဘၣ်မး. အမ့ၢ်တဲအါနာ်က့ အိၣ်ဒၣ်လၢ ပကတဲတၢ်ပာ်လီၤဂာ်ရူဂၤန့ၣ်လၢပျၢၤလံဘျီဒီးမၤဝဲတသ့ယဘၣ်မး. ယထံၣ်န့ၣ်ယါန့ၣ်မး နထံၣ်ယါလီၤ ယထံၣ်ယါန့ၣ်လီၤ. မ့ၢ်ကဲန့ၣ် တဲဒၣ်မး ယက့ၤသ့ၣ်နီၣ်တခါန့ၣ် တဲလၢ ခီပညီန့ၣ် ခိၣ်နၢ်လၢ အပၢဆှၢတၢ် ထၢသုးထၢသံၣ်တၢ်တဲပဲာ်ထံနီၤဖးယါန့ၣ် တၢ်ဂ့ၢ်ကီတမ့ၢ်ထဲလၢတၢ်ပဲာ်ထံနီၤဖးဘၣ်. အကဲတၢ်မၤအါထီၣ်သုးန့ၣ် တၢ်ဂ့ၢ်ကီလၢသုးက့ကီၢ်ရ့ၣ်တနီၤနီၤအပူၤန့ၣ် အိၣ်ဒီးတၢ်ကရၢကရိအါဂၤ အဒိန့ၣ် ဒ်သိး ပဝဲန့ၣ် ဖၣ်အၣ်ကီၢ်ရ့ၣ်အဟီၣ်ကဝီၤမ့ၢ်ဂ့ၤ အဝဲ သုးက့ဃုဟီၣ်ကဝီၤမ့ၢ်ဂ့ၤန့ၣ် အိၣ်ဝဲဒၣ် BGF အိၣ်ဝဲဒၣ် DKBA အိၣ်ဝဲဒၣ် PC အိၣ်မ့ၢ်ယၤ အကဲဝဲ ပှၤမ့ၢ်လဲၤကဲသုးလၢဝဲ BGF န့ၣ် အကဲဝဲဒၣ်တၢ်ဟ့ၣ်အီၤဒီးကျိၣ်ဒီးစ့ လီၤဟ့ၣ်အီၤတၢ်ခွဲးတၢ်ယာ် လီၤဒီးအိၣ်ဒီးစုကဝဲၤလီၤန့ၣ် ဘၣ်ဃးလၢ အတၢ်ဖံးတၢ်မၤန့ၣ် တၢ်ဟဲမၤ အဆွေမျိုးသ့ၣ်မနုၤသ့ၣ် တၢ်ဟဲ အဝဲန့ၣ်ထၢဂ့ၤသုးတန့ၢ်လၢၤဘၣ် လီၤန့ၣ် တၢ်ဟ့ၣ်ဃာ်အစိကမီၤယါန့ၣ် အိၣ်ဖီခိၣ်န့ၣ် အကဲပှၤလၢ KNU တၢ်ကရၢကရိလၢအိၣ်လၢဟီၣ်ကဝီၤတဖၣ် ခိၣ်နၢ်သ့ၣ်တဖၣ်န့ၣ် အမၤတၢ်ဖးကီညါ နကထၢအါထီၣ်သုးအဂီၢ်န့ၣ် တၢ်တထံၣ်န့ၣ် နမ့ၢ်ထၢန့ၢ်ဆူၣ်န့ၣ် အဝဲန့ၣ်ပှၤကကိးပသူလၢ social media လီၤ. နကဟ့ၣ်ပှၤကညီစ့ဒီးကိးဒ်သိးအဝဲ BGF သ့ၣ်မနုၤသ့ၣ် နမၤတန့ၢ်ဘၣ်. အကဲဝဲဒ်န့ၣ် အဖီခိၣ်န့ၣ်ဒီး ခိၣ်နၢ်တနီၤနီၤန့ၣ် အထံၣ်က့ၤဝဲဒၣ်လၢ အကဲဝဲဒၣ် မၤထီၣ်သုးတန့ၢ်ဘၣ် ဒုးတၢ်အဆင်တပြေဘၣ်. အကဲဝဲကန့ၣ်အိၣ်ထီၣ်ဝဲတနီၤမး. ဒီးဒ်လဲၣ်လီၤဒီး ပတဲတၢ်ဒုးကဲဝဲဒၣ်ဘၣ်ဃးဝဲဒၣ်လၢ ICC တၢ်ဂ့ၢ် ဒီး ထံကီၢ်တဘ့ၣ်ဘၣ်တဘ့ၣ်လၢမုၢ်မဆါတနံၤညါလၢအိၣ်လီၤတၢ်ဒုးတၢ်ယၤသ့ၣ်တဖၣ် ဒီးပပှၤကလုာ်စ့ၢ်ကီးဒီးတပူၤဖျဲးဒီးတၢ်ဒုးတၢ်ယၤဘၣ်အဃိန့ၣ် အိၣ်ဒၣ်ပခံဂၤအံၤ ပဟဲအူပြိဝဲဒ်န့ၣ်လီၤနီၤ. ဒ်လဲၣ်လီၤဒုးတမ့ၢ်လၢလဲၤကူလဲၤပျၢ်ဘၣ်ဆၣ်သနာ်က့ တၢ်လၢ ပသ့ၣ်ညါထွဲတလီၤဒီးတၢ်လၢပဘၣ်သးဟ့ၣ်နီၤဟ့ၣ်ခီန့ၣ် ပဟဲတဲလၢမုၢ်တဟါညါလီၤ. ကဲလီၢ်ခံကတၢၢ်န့ၣ် အဲၣ်ဒိးတဲပှဲၤထီၣ်က့ၤမတၤလဲၣ်. တဲနီတမံၤလၢၤ. မ့ၢ်တဲနီတမံၤဘၣ်ခံဂၤဘၣ်တဲသုလၢ တၢ်ဘျုး.